ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါအံၤဒုးထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ, တၢ်ဂ့ၢ်တၢ်ကျိၤတၢ်ကစီၣ်, ဒီးအဝဲဒီပုၢ်ဒီဝဲၢ်တနီၤနီၤအိၣ်ဒုးကမ့ၢ်ဝဲဂီၤလၢအဂ့ၤ, ဒီးတနီၤနီၤအိၣ်ဒုးကမ့ၢ်ဝဲနံၤလၢအဂ့ၤ, ဒီးတနီၤနီၤအိၣ်ဒုးကမ့ၢ်ဝဲနၤလၢအဂ့ၤ, တနီၤနီၤကအိၣ်ဒုး ပကတဲလဲၣ် ကဘၣ်ဝဲလၢ ဟါလၢအဂ့ၤ အဆၢကတီၢ်ဒုးကအိၣ်ဝဲဒၣ်လံန့ၣ်လီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤတနံၤညါလၢကဟဲတဲပၠးဝဲဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤဒုး တၢ်ကစီၣ်ဒုးအိၣ်ထီၣ်ဝဲကလုာ်ကလုာ်လီၤမ့ၢ်နီၤ, ဘၣ်ထွဲဘၣ်ဃးလၢကီၢ်ပူၤကီၢ်ဆၢသ့ၣ်တဖၣ်လၢဘၣ်ဃးဝဲဒၣ်လၢကညီကီၢ်ပူၤကညီကီၢ်ဆၢသ့ၣ်တဖၣ် တၢ်ဂ့ၢ်တၢ်ကျိၤဒုးအိၣ်ကလုာ်ကလုာ်. ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤတဟါညါအံၤလၢကဟဲတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤအီၤဒုးန့ၣ် ဟံးန့ၢ်ပာ်ဝဲဒၣ်တၢ်ကစီၣ်န့ၣ်ခံခါ, ဒီးတၢ်ကစီၣ်တၢတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ သုးက့ခံတကပၤ တၢ်ဒုးကစီၣ်တၢ်ဂ့ၢ်တၢ်ကျိၤတဆံးတက့ၢ်. ဒီးဘၣ်ထွဲကဒီးဝဲဒၣ်လၢတၢ်ကစီၣ်ဝဲတခါန့ၣ် ဒ်ပသ့ၣ်ညါအသိးလၢအမ့ၢ်ဝဲဒၣ်သုးက့ဃု လၢအပူၤကွံာ်လၢအမ့ၢ်ဝဲဒူပျၢ်ယၤကီၢ်ရ့ၣ်လၢအပူၤကွံာ် လၢအမ့ၢ်ဝဲဒၣ် အဝဲနိၣ်တကီကီၢ်ဆၣ်နီၤ ကၠဲးစ့ၣ်ကၠံတၢ်ဒုးအံၤန့ၣ် အဝဲဒၣ်ဘၣ်ထွဲဘၣ်ဃးဝဲဒၣ်သုးမီၤစိရိၤတဂၤအဂ့ၢ်လၢအမ့ၢ်ဝဲအသုးရ့ၣ်ခိၣ်ခံ လၢတၢ်သ့ၣ်ညါဝဲဒၣ်မံၤလၢ အဝဲဒၣ်မ့ၢ်မီမီၤဟ့အတၢ်ဂ့ၢ်တၢ်ကျိၤန့ၣ်နီၤ, အခဲအံၤသုးမီၤစိရိၤအခိၣ်နၢ်သ့ၣ်တဖၣ်လၢဘၣ်ဃးလၢအဝဲဒုးယၤတကပၤမ့ၢ်နီၤ, ဒုးယၤရဲၣ်ကျဲၤပၤန့ၣ်နီၤ အဝဲပာ်ထီၣ်ဝဲတၢ်ကမၣ်လၢအလိၤမ့ၢ်နီၤ, ခီဖျိကစၢ်န့ၣ်သံလံ, အသံန့ၣ်နီၤ ဘၣ်တၢ်ဆၢတဲာ်ဝဲတၢ်အိၣ်ဖှိၣ်ဒီးတၢ်သိၣ်သးဝဲန့ၣ် အဝဲသ့ၣ်ပာ်ထီၣ်ဝဲတၢ်ကမၣ်လၢအလိၤ ဒီးတၢ်ဂ့ၢ်တၢ်ကျိၤတဖၣ်န့ၣ်ကဲထီၣ်အသးဒ်လဲၣ်. ဒီးပသ့ၣ်ညါစ့ၢ်ကီးလၢပကညီဖီၣ်စုကဝဲၤအကျါသုးပာ်ဖှိၣ်တကပၤစ့ၢ်ကီး တၢ်ဟ့ၣ်လီၤသးသမူအိၣ်ဝဲဒၣ်စ့ၢ်ကီးမ့ၢ်နီၤ တၢ်ဒုးဝဲန့ၣ်မ့ၢ်နီၤ. သနာ်က့ဘၣ်ဃးတၢ်ကစီၣ်ဝဲန့ၣ်လၢအပူၤကွံာ်န့ၣ် ဘၣ်ဃးလၢ အဝဲ ယဝဲဒၣ်မ့ၢ်မီမီၤဟ့အတၢ်သံအီၤဒ်န့ၣ် တဲပၠးဝံၤတဘျီလံ. ဘၣ်ဆၣ်သနာ်က့တၢ်ကစီၣ်န့ၣ် က့ၤ update အသး ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ် ဒီး post လီၤဝဲဒၣ်လၢတၢ်ကစီၣ်လၢမ့ၢ်ခ့သ့ၣ်အတၢ်ကစီၣ်န့ၣ် အိၣ်ဝဲဒၣ် 3 နၣ်ရံၣ်တီၢ်ပူၤဒံးလီၤ. ဒီးတၢ်ကစီၣ်တၢတခါဒ်န့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်သုးက့ခံတၢ်ဒုးကစီၣ်တဆံးတက့ၢ် လၢအဝဲဘၣ်တၢ်ကွဲးလီၤလၢမံၤလၢအသးတၢ်ကစီၣ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိဒၣ်န့ၣ် ပကလဲၤဝဲလၢတၢ်ကစီၣ်တၢ်ဂ့ၢ်တၢ်ကျိၤတၢတခါဝဲဒီပုၢ်ဒီဝဲၢ်မ့ၢ်နီၤ. တနံၤညါအံၤမ့ၢ်ဝဲဒၣ်လါ January ထီၣ်ဝဲဒၣ် 10 ဒီးအဝဲ ပသ့ၣ်ညါဝဲဒၣ် 12 သီ, လါ January ထီၣ်ဝဲဒၣ် 12 သီ, အဝဲ 2023 နီၤ, အဝဲ မ့ၢ်နီၤ, အဝဲဒၣ် sorry တၢ်ဂၤလဲၣ် မ့ၢ်ဝဲ sorry လါ January 12 သီ, တဲဒၣ်အဘၣ်လီၤမ့ၢ်နီၤ, လါ January 12 သီ, အလၢမ့ၢ်ဝဲဒၣ် အဝဲ 23 မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် တၢ်ကဲထီၣ်သးအဂ့ၢ်အကျိၤခီၣ်ထံးန့ၣ် ဟဲကဲထီၣ်သးဒ်အံၤမ့ၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကဲထီၣ်သးခီၣ်ထံးအီၤန့ၣ် မ့ၢ်ဝဲဒ်အံၤနီၤ, ကီၢ်သူလ့ၤတၢ်ပၢဟီၣ်ကဝီၤနီၤ, မ့ၢ်ဝဲဒၣ်တီအူကီၢ်ရ့ၣ်မ့ၢ်နီၤ, တီအူကီၢ်ရ့ၣ် ထီတထူၣ်ကီၢ်ဆၣ်မ့ၢ်နီၤ, ပယီၤကိးလၢထါတဘ့ၣ်, ဒီးအဝဲဒၣ် လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်ခံ တၢ်ပၢတၢ်ဆှၢဟီၣ်ကဝီၤဖဲဖဲန့ၣ်မ့ၢ်နီၤ. ဒီးမဟါကအီၤဒ်န့ၣ် အဝဲဒီပုၢ်ဒီဝဲၢ်သ့ၣ်တဖၣ်လၢယသံကွၢ်ဝဲဒၣ်ဘၣ်ဃးဝဲဒၣ်လၢ အဝဲဒၣ် အဝဲကိးဝဲဒၣ်လၢ စစ်တောင်းမြစ် န့ၣ်ဒီး အဝဲဒၣ်ပှၤဟဲ comment ဒီဒူၣ်မ့ၢ်နီၤ. ဒီးအဝဲတဲတနီၤတဲလၢဃိၣ်လိာ်ကျိ တနီၤတဲလၢတၢ်ဂၤ ဘၣ်ဆၣ်သနာ်က့န့ၣ် အဝဲ ယတူၢ်လိာ်သုတၢ်ကိးဂၤဒဲးလီၤ. ယဆိကမိၣ်န့ၣ် အမ့ၢ်ဝဲဒၣ်ပြဲလီၤကျိဝဲနီၤ, မ့ၢ်နီၤ, အဝဲဒၣ်မ့ၢ်ဝဲဒၣ် ကီၤလိာ်ကျိ ပြဲလီၤကျိဖဲန့ၣ် အဘၣ်မ့ၢ်နီၤ. မ့မ့ၢ်လၢဃိၣ်လိာ်ကျိတမ့ၢ်ဘၣ်မ့ၢ်နီၤ, ဃိၣ်လိာ်ကျိန့ၣ် ကဲဝဲသးလံာ်မ့ၢ်မ့ၢ်နီၤ. အဃိတၢ်ဒီး မ့မ့ၢ်သုးမုၢ်ကျိဒီး သီၣ်မံဆီ, အဃိတၢ်ဒီး ဒ်န့ၣ်အသိးစ့ၢ်ကီး ပကိန့ၣ် တၢ်လၢပကိယိမးန့ၣ် ပကိယိမးန့ၣ် တမ့ၢ်ဝဲလၢပကူတၢ်ပၢဟီၣ်ကဝီၤ မ့ၢ်ပကိယိမးန့ၣ် ပမ့ၢ်တဲန့ၣ် အဝဲ ပကိတၢ်ပၢန့ၣ် အပၣ်ဝဲသုးက့ခံဒီးသုးက့သၢမ့ၢ်နီၤ. အခီပညီန့ၣ် အဝဲအဲၣ်ဒိးတဲဘၣ်ဒီပုၢ်ဒီဝဲၢ် အဝဲကဲဝဲဒၣ်ပကိန့ၣ် ကဲပှၤကညီဖိန့ၣ် ကိးလၢအဝဲဒၣ်ဟုတၢ်ခါန့ၣ်မ့ၢ်နီၤ, အဝဲ ပယီၤန့ၣ်ကိးလၢပကိယိမး, ပှၤကညီဖိန့ၣ်ကိးလၢပဲခူမ့ၢ်နီၤ, ဝ့ၢ်ပဲခူနီၤ, ဝ့ၢ်ပဲခူအီၤဒ်န့ၣ် တၢ်လီၢ်တၢ်ကျဲအီၤန့ၣ် လၢပျၢၤလၢအိၣ်ဘၣ်ကၢလံနီၤ. တၢ်မ့မ့ၢ်လၢပကူကလုာ်အီၤဒ်န့ၣ် တၢ်လၢပကူအီၤဒ်န့ၣ် အဝဲန့ၣ် အဝဲမ့ၢ်ဝဲဒၣ် ပကတဲလၢကညီတကလုာ်လီၤမ့ၢ်နီၤ, ကညီန့ၣ်အိၣ်ဝဲဒၣ် လၢသုးက့ခံန့ၣ် အိၣ်ဝဲဒၣ်ကဲခိၣ် ကဲဘၣ် ပြဲ ကဒဲ စီၤခိၣ် လီၤဒ်န့ၣ် ပလ့ၤလိၤ ပလ့ၤခံ, လီၤဒ်န့ၣ် ဘှဲ, လီၤဒ်န့ၣ် ဘှဲဝီၤ ဘှဲဝါ, လီၤဒ်ဒီး ကအိၣ်ဝဲဒၣ်ဒီး တဲဒိ အဝဲ ပကူမီၤန့ၢ်ပှၢ် တၢ်တဖၣ်န့ၣ်အိၣ်ဒီဒူၣ်မ့ၢ်နီၤ. အဝဲန့ၣ်န့ၣ် မ့မ့ၢ်လၢပကိအီၤဒ်န့ၣ် အဝဲတဘၣ်ဃးလၢပကိယိမးအီၤဒ်န့ၣ် ကဲဝဲဒၣ်ဘျၢတၢ်လီၢ်တၢ်ပၢကီၢ်ခီတခါမ့ၢ်နီၤ. အဝဲန့ၣ်မ့ၢ်ပဲခူကီၢ်ခီမ့ၢ်နီၤ. အဃိန့ၣ် တၢ်ဂ့ၢ်အီၤဒ်န့ၣ် ပမ့ၢ်က့ၤကွၢ်ဒၣ်အီၤဒ်န့ၣ် ပမ့ၢ်က့ၤကွၢ်လၢကီၢ်ရ့ၣ်သုးအဝဲလၢ KNU KNLA ပာ်လီၤဝဲဟီဒ်န့ၣ် မ့ၢ်ဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ လၢအမ့ၢ်ဝဲဒၣ်တီအူကီၢ်ရ့ၣ်တကပၤမ့ၢ်နီၤ. အဝဲတမ့ၢ်ဝဲလၢချၢၣ်လွံၢ်ထူၣ်ကီၢ်ရ့ၣ်ဘၣ်နီၤ. တၢ်ကဲထီၣ်သးခါအီၤဒ်န့ၣ် မဟါကတခါန့ၣ်ဒ်န့ၣ် တၢ်ကဲထီၣ်သးန့ၣ်ဒ်န့ၣ် လၢချၢၣ်လွံၢ်ထူၣ်ကီၢ်ရ့ၣ်အပူၤ လၢသုးက့သၢမ့ၢ်နီၤ. အဝဲအီၤဒ်န့ၣ် လၢသုးက့ခံတၢ်ပၢအပူၤ ခဲတခါန့ၣ် သနာ်က့န့ၣ် လၢပယီၤတၢ်ကွဲးတကွဲးလၢပကိ အဝဲပကိအပၢ်လီၤမ့ၢ်နီၤ. သနာ်က့န့ၣ် အဝဲန့ၣ်မ့ၢ်လၢသုးက့သၢတၢ်ပၢ ဒီး အဃိန့ၣ် ယတဲပၠးဒ်ဟီဒီး ဒီပုၢ်ဒီဝဲၢ်လၢအသ့ၣ်ညါဝဲမ့ၢ်အါန့ၢ်ဒၣ်ယၤဟီဒီး အဝဲယဃ့ကညးဘၣ်မ့ၢ်နီၤ. ဒ်ယသ့ၣ်ညါအသိးဒီးတဲပၠးဝဲဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤမ့ၢ်နီၤ. မ့ၢ်ဝဲသုးက့ခံတၢ်ပၢဟီၣ်ကဝီၤနီၤ ထီတထူၣ်ကီၢ်ဆၣ်မ့ၢ်နီၤ. သုးက့ခံန့ၣ် ကီၢ်ဆၣ်အိၣ်ဝဲခံဘ့ၣ်လၢအမ့ၢ်ဝဲ ဒီၣ်ဖီခိၣ်ကီၢ်ဆၣ်ဒီးထီတထူၣ်ကီၢ်ဆၣ်မ့ၢ်နီၤ. ဒီးလၢအမ့ၢ်ဝဲဒၣ်ထီတထူၣ်ကီၢ်ဆၣ်တပၤအံၤန့ၣ် ပယီၤကိးလၢထါတဘ့ၣ် ဒီးဖဲဖဲန့ၣ် ဖဲလါ January 11 သီ 2023 နီၤ ဟါလီၤအဝဲဒၣ်ကဘၣ်ဝဲဖဲ 7 နၣ်ရံၣ် အဝဲဂီၤခီအဆၢကတီၢ် 7 နၣ်ရံၣ်ဟါလီၤခီအဆၢကတီၢ်န့ၣ်နီၤ ကဘၣ်ဖဲမဟါကတနံၤန့ၣ်နီၤ ပသ့ၣ်ညါဘၣ်ဒၣ်လၢ သုးမီၤစိရိၤအသုးနီၣ်ဂံၢ်လၢအမ့ၢ်ဝဲဒၣ် 73 အသုးကလၢၤအလီၢ်လၢကိးဒၣ်လၢ ပူမတံၣ်နီၤ ပူမတံၣ်စခါနီၤ ပူမတံၣ်စခါအံၤန့ၣ် အဝဲဒၣ် ပသ့ၣ်ညါဝဲလၢတီအူကီၢ်ရ့ၣ် အဝဲဒၣ် ပြည်သူ့ကာကွယ်ရေး မ့ၢ်နီၤ တောင်ငူခရိုင် ပြည်သူ့ကာကွယ်ရေးအဖွဲ့ လၢမ့ၢ်ဝဲဒၣ် PDF ဒီး အဝဲ KNLA KNDO သုးပာ်ဖှိၣ်တကပၤ ဒီးအဝဲသ့ၣ်ပာ်ဖှိၣ်ထီၣ်သးဖဲန့ၣ် ပှၤနီၣ်ဂံၢ်ကအိၣ်ဝဲဒၣ် 10 တက့ၢ်မ့ၢ်နီၤ. ဒီးလၢ PDF တကပၤန့ၣ် ပှၤလၢအဝဲဟဲပာ်ဖှိၣ်သးန့ၣ်မ့ၢ်ဝဲဒၣ် PDF သုးရ့ၣ် 3500 ဒီးအဝဲမ့ၢ်ဝဲဒၣ်သုးဒ့ခံ ဒီးမ့မ့ၢ်လၢ KNLA တကပၤန့ၣ် ပာ်ဖှိၣ်ဃုာ်သးဒီး KNDO ပှၤတနီၤ ဒီးအဝဲသ့ၣ်လဲၤပာ်ဖှိၣ်ထီၣ်ဃုာ်သးဖဲန့ၣ် ဒီးအဝဲသ့ၣ်လဲၤနုာ်လီၤခးကၠိဝဲဒၣ် သုးမီၤစိရိၤအသုးကလၢၤတၢ်လီၢ်လၢအအိၣ်ဆီလီၤသးလၢထီတတူၢ်ကီၢ်ဆၣ်အပူၤ လၢအမ့ၢ်ဝဲဒၣ် ပူမတံၣ်နီၤ ကဒီးပူမတံၣ်စခါတဖျၢၣ်အံၤန့ၣ်မ့ၢ်နီၤ ပူမတံၣ်စခါတဖျၢၣ်အံၤန့ၣ် ဒီးအဝဲသ့ၣ် ခးဝဲဒၣ်အဝဲမီထးဖိန့ၣ် ခးနုာ်လီၤဝဲဒၣ်မီထးဖိလၢ သုးကလၢၤအလီၢ်ဖဲလၢအမ့ၢ်ဝဲဒၣ် အဝဲသုးကလၢၤသုးနီၣ်ဂံၢ်န့ၣ် အမ့ၢ်ဝဲဒၣ် မီၤစိရိၤအသုးနီၣ်ဂံၢ်လၢအမ့ၢ်ဝဲဒၣ် 73 အသုးနီၣ်ဂံၢ်တဖျၢၣ်အံၤမ့ၢ်နီၤ. ဖဲန့ၣ်ပသ့ၣ်ညါလၢပမ့ၢ်တဲတၢ်တိၤန့ၣ် ပှၤပၢၢ်ဆၢတၢ်ဖိ အဝဲ ပာ်ဖှိၣ်စုကဝဲၤကရူၢ်မ့ၢ်နီၤ ခးလီၤဝဲကျိဖးဒိၣ်ဖဲန့ၣ် ခးဝဲမီထးဖိန့ၣ် အဝဲ M79 န့ၣ် အဖျၢၣ် 30 ဒီးတၢ်ခးလီၤဝဲအဖျၢၣ် 30 န့ၣ် လၢခံန့ၣ် တၢ်သ့ၣ်ညါဝဲဒၣ်လၢမီၤစိရိၤသုးတကပၤန့ၣ် က့ၤခးထီၣ်ဝဲဒၣ်အဝဲသ့ၣ်ဒီးကျိဖိစ့ၢ်ကီး ဒီးတၢ်ခးကၠိလိာ်သးလၢအယံၤ တဲဝဲဒၣ်တဘ့ၣ်လၢအဘူးအခးကၠိလၢအယံၤတကဲးယဲလၢမ့ၢ်နီၤ ခးလိာ်သးလၢအယံၤ ဘၣ်တကဘၣ်ဖဲတကွၢ်မဲာ်ကွၢ်မဲာ်တုၤယဲန့ၣ်မ့ၢ်နီၤ ဒီးခးလိာ်သးဖဲန့ၣ် ကကဲထီၣ်ဝဲတကၠိၢ်ဖိဝံၤအလီၢ်ခံ သုးမီၤစိရိၤသ့ၣ်တဖၣ်စ့ၢ်ကီးက့ၤခးဆၢဝဲသ့ၣ်ဒီးကျိဖိကျိဖးဒိၣ် ဘၣ်ဆၣ်သနာ်က့န့ၣ် လၢ ကညီဖီၣ်စုကဝဲၤ ပမ့ၢ်တဲတၢ်ကတိၤလၢပှၤပၢၢ်ဆၢတၢ်ဖိကရူၢ်ပာ်ဖှိၣ်တကပၤန့ၣ် တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးတအိၣ်ဘၣ်. မ့မ့ၢ်လၢသုးမီၤစိရိၤတကပၤန့ၣ် သံဝဲဒၣ်သၢဂၤ ဒီးဘၣ်ဒိဝဲဒၣ် 18 ဂၤအဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢတပတီၢ် ဒီးတၢ်ကစီၣ်ခံခါတခါဒ်န့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ်အဝဲန့ၣ် ခ့သ့ၣ်အတၢ်ကွဲးလီၤဝဲတၢ်ဂ့ၢ်တၢ်ကျိၤ ဒီးမုၣ်ကီၤတၢ်ဂ့ၢ်ဝဲတခါန့ၣ် မ့ၢ်ဝဲဒၣ်မံၤလၢအသးတၢ်ကစီၣ်ပာ်ဖျါအံၤဝဲ ဒီးပသ့ၣ်ညါဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤဒူပျၢ်ယၤကီၢ်ရ့ၣ်နီၤ နိၣ်တကီကီၢ်ဆၣ်လၢပယီၤကိးလၢ ကၠၤအ့စ့ၣ်ကၠံ ဒူပျၢ်ယၤခယၤ ကၠၤအ့စ့ၣ်ကၠံ အဝဲ ပယီၤတကိးလၢကယံၤဘံန့ၣ်လီၤမ့ၢ်နီၤ သနာ်က့ဒီးပကနၣ်တမုာ်ဘၣ် ကိးလၢ ပတဲတုၤလၢပအိၣ်ဒီး ပသုးမုၢ်သံၣ်ဘိ ပဒိၣ်ပပှၢ်ဒီးပကမျၢၢ်ဒ်လံအဃိဒီး ပပာ်လၢအဝဲဒၣ်ပတဲလၢကီၢ်သူလ့ၤတၢ်ပၢဟီၣ်ကဝီၤန့ၣ်န့ၣ်ဒီး ကဖျါဃံလၤတကဲးမ့ၢ်နီၤ. မ့ၢ်ကိးလၢ ပြည်နယ် အီၤဒီးပာ်ဝဲဒၣ်ကီၢ်ဆၣ်ဖိတဘ့ၣ်ဒီး လီၤလၢ တၢ်ပခဲဘၣ်မ့ၢ်နီၤ ဒုၣ်ဒါဒီး အဝဲတၢ်ပာ်ပနီၣ်ဘၣ်ဒ်န့ၣ်အသိးဒီး ပတခဲဘၣ်ဒီး အဝဲတခဲ အဝဲပကတဲလဲၣ် တပာ်တပာ်တကယူၢ်စးယသးဘၣ်မ့ၢ်နီၤ. အဃိန့ၣ် အဝဲသ့ၣ်တၢ်ကွဲးဒီးသ့ၣ်ကွဲးတၢ်ကွဲး အဝဲပတၢ်ကွဲးဒီးပကွဲးလၢပတၢ်ကွဲးလီၤမ့ၢ်နီၤ. သနာ်က့ဒီးတၢ်ဂ့ၢ်လၢကလဲၤသးအီၤဒီး ကလဲၤသးလၢဘၣ်ဘျီးဘၣ်ဒါဒ်သိးသိးလီၤ. ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ်အပူၤ တဲဝဲဒၣ်သုးမီၤစိရိၤအသုးရ့ၣ်လၢအမ့ၢ်ဝဲဒၣ် လၢအအိၣ်ဆီလီၤသးဖဲ အဝဲဒၣ် ကၠၤအ့စ့ၣ်ကၠံန့ၣ် လၢအမ့ၢ်ဝဲ အဝဲ ခလရ 284 သုးရ့ၣ်ခိၣ်ခံ ဗိုလ်မှူး မင်းမောင်မောင်ဟိန်းနီၤ ကိးဝဲဒၣ် မင်းမောင်မောင်ဟိန်း လၢအသံလၢတၢ်ဒုးဘျီဝဲအံၤန့ၣ် တဲဝဲဒၣ် သုးမီၤစိရိၤခိၣ်နၢ်တဖၣ် အိၣ်ဖှိၣ်ဝဲတၢ်ဂ့ၢ်မဟါကၢၤဒီးဆၢတဲာ်သကိးဝဲတၢ်ဂ့ၢ်တၢ်ကျိၤဒီး ဟ့ၣ်ပာ်ထီၣ်ပာ်ဝဲဒၣ်တၢ်ကမၣ်လၢ ဗိုလ်မှူး မင်းမောင်မောင်ဟိန်း အလိၤခီဖျိလၢ အတၢ်တီၢ်ခိၣ်ရိၣ်မဲအညၣ်အဃိန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ပိာ်ထွဲန့ၣ်မ့ၢ်ဝဲဒၣ်ဒ်အံၤ တဲဝဲဒၣ် စးထီၣ်ဖဲဒၣ်ဖဲလါ January ထီၣ်ဝဲဒၣ် 4 သီ 2023 အနံၣ် နိၣ်တကီကီၢ်ဆၣ်ပူၤနီၤ သုးမီၤစိရိၤအသုးရ့ၣ်လၢအအိၣ်ဆီလီၤသးလၢအမ့ၢ်ဝဲ ခလရ အဝဲ ခလရ 32 ခလရ 284 ဒီး ခလရ 283 အသုးရ့ၣ်တဖၣ်အံၤန့ၣ် ကညီဖီၣ်စုကဝဲၤသုးပာ်ဖှိၣ် ထီၣ်ကဝီၤဃာ်န့ၢ်အဝဲသ့ၣ်ဒီး နုာ်လီၤခးအဝဲသ့ၣ်အဃိ တဲဝဲဒၣ် နုာ်လီၤခးအဝဲသ့ၣ်အဃိ သုးမီၤစိရိၤအသုးရ့ၣ်ခိၣ်လၢအမ့ၢ်ဝဲဒၣ် ခလရ 284 အသုးရ့ၣ်ခိၣ် ဒီးအသုးဖိ ဒီးသုးခိၣ်လီၢ်လၤပှၤဒိၣ်ပှၤထီသ့ၣ်တဖၣ်သံဝဲဒၣ် 20 ဂၤ ဃုာ်ဒီးသုးဖိခဲလၢာ်ခဲဆ့ဒီးသံဝဲထီၣ်ဘးလၢ ဒီး 90 ဘျဲၣ်အဂ့ၢ်အကျိၤန့ၣ် ဘၣ်ဃးတၢ်ဂ့ၢ်အံၤ ပှၤဖီၣ်စုကဝဲၤကညီသုးပာ်ဖှိၣ် အဝဲပှၤပၢၢ်ဆၢတၢ်ဖိတဖၣ်န့ၣ် ကဟဲထီၣ်ခးဝဲဒၣ်သုးမီၤစိရိၤအဂ့ၢ်န့ၣ် သုးမီၤစိရိၤတကပၤန့ၣ် တဲဝဲဒၣ် သ့ၣ်ညါပာ်စၢၤဝဲဒၣ်တၢ်ကစီၣ်န့ၣ်ခံသီလံနီၤ. သ့ၣ်ညါပာ်စၢၤဝဲတၢ်ကစီၣ်ခံသီအဃိ တဲဝဲဒၣ် အဝဲစးထီၣ်ဝဲဒၣ်ဖဲလါ January ထီၣ် 2 သီန့ၣ် အဝဲသ့ၣ်သ့ၣ်ညါဝဲလံ ဒီးခီပညီန့ၣ် ပှၤကဟဲနုာ်လီၤခးကၠၤအ့စ့ၣ်ကၠံလီၤန့ၣ် ဖဲန့ၣ် ပယီၤသုးခိၣ်သုးနၢ်လၢအအိၣ်လၢ တိုင်းမှူး စစ်တောတိုင်း ဌာနချုပ် တိုင်းမှူး လၢအအိၣ်လၢမီၣ်လမၠဲၣ်န့ၣ် သ့ၣ်ညါဆိတၢ်ဂ့ၢ် ဒီးဟ့ၣ်လီၤဝဲတၢ်ကလုၢ်ဆူ တဲဝဲဒၣ် သုးမီၤစိရိၤအသုးရ့ၣ်သၢရ့ၣ်လၢအမ့ၢ်ဝဲဒၣ် အဝဲလၢအိၣ်ဆီလီၤသးလၢကၠၤအ့စ့ၣ်ကၠံဟီၣ်ကဝီၤ နိၣ်တကီကီၢ်ဆၣ်အပူၤလၢအမ့ၢ်ဝဲဒၣ် ခလရ 284 ခလရ အဝဲဒၣ် အဝဲ ခလရ 283 ဒီး ခလရ 32 အသုးရ့ၣ်သ့ၣ်တဖၣ်န့ၣ် မ်ကပလီၢ်သး လီၤဆီဒၣ်တၢ် ခလရ 284 အသုးရ့ၣ်ခိၣ် အဝဲဒၣ်လၢအမ့ၢ်ဝဲဒၣ် အဝဲ မင်းမောင်မောင်ဟိန်း န့ၣ် တၢ်ဟ့ၣ်ပလီၢ် တၢ်တဲပလီၢ်လၢ မ်ကဒိးလီၤပာ်မ့ၣ်ပိၢ် ကဒိးလီၤပာ်မ့ၣ်ပိၢ်ဖဲ အဝဲနသုးရ့ၣ်ဟီၣ်ကဝီၤကပၤန့ၣ် ဝးဝး တဲဝဲဒၣ်ဒိးလီၤပာ်မ့ၣ်ပိၢ် အဝဲသ့ၣ်သ့ၣ်ညါပာ်စၢၤဝဲ လၢပတဲတၢ်ကတိၤလၢန့ၣ် အဝဲ KNLA သုးပာ်ဖှိၣ်မ့ၢ်ဂ့ၤ ဒီးကညီဖီၣ်စုကဝဲၤသုးပာ်ဖှိၣ်သိၣ်မှံၤသ့ၣ်တဖၣ်ကလဲၤထီၣ်ခးန့ၣ် သ့ၣ်ညါဝဲဒၣ်လီၤ. ဒီးဖဲန့ၣ်အဝဲခံသီတီၢ်ပူၤဝံၤဒီး သ့ၣ်ညါဘၣ်ဝဲလၢတၢ်ဒုးစးထီၣ် တုၤမ့ၢ်လၢတၢ်ဒုးစးထီၣ်ဆၢကတီၢ်ဒီး တဲဝဲဒၣ် ဖဲလါ January 4 သီ 2023 နံၣ်န့ၣ် ကညီဖီၣ်စုကဝဲၤသုးပာ်ဖှိၣ်ဒီးသုးမုၢ်သံၣ်သ့ၣ်တဖၣ်နုာ်လီၤဝဲဒၣ်ဒီး နုာ်လီၤတုၤဝဲဒၣ်လၢသုးရ့ၣ်အပူၤ တကးဘၣ်အမဲာ်ညါန့ၣ် တၢ်သူၣ်ထီၣ်တဖၣ်စ့ၢ်ကီးဘၣ်တၢ်ဒွဲၣ်ဝဲအိၣ်တနီၤ ဒီးတၢ်ခးဝဲဒၣ်သုးမီၤစိရိၤသံဝဲဒၣ်အါအါဂီၢ်ဂီၢ် ဒီးတကးဘၣ်န့ၣ် ပၣ်ဃုာ်စ့ၢ်ကီးဝဲဒီး တၢ်ဖီၣ်တမူချုးစ့ၢ်ကီးဒီးသုးမီၤစိရိၤအသုးရ့ၣ်ခိၣ်န့ၣ် အမါန့ၣ် ဖီၣ်တမူချုးန့ၣ်ဆါဒံး လၢခီဖျိလၢသုးမီၤစိရိၤသ့ၣ်တဖၣ်တၢ်ဟဲကွံာ်လီၤကဒါက့ၤမ့ၣ်ပိၢ်ဒီးကဘီယူၤအဃိ အမါန့ၣ်တူၢ်ဖျဲးကဒါဖဲန့ၣ် ဒီးဖဲန့ၣ်ဒီးသုးရ့ၣ်ခိၣ် မီၤစိရိၤသုးရ့ၣ်ခိၣ်ခံလၢအမ့ၢ်ဝဲဒၣ်မ့ၢ်မီၤဟ့န့ၣ် သံဝဲဒၣ်ဖဲန့ၣ်စ့ၢ်ကီးဒီး အသုး ပှၤလၢအအိၣ်ဒီးအလီၢ်လၤမူဒါသ့ၣ်တဖၣ် တဲဝဲဒၣ်ပတီၢ်န့ၣ် သုးစကီးပတီၢ်တုၤသုးရ့ၣ်ခိၣ်ပတီၢ်န့ၣ် 20 ဂၤ ဒီးသုးဖိအဂၤန့ၣ် ခဲလၢာ်ခဲဆ့န့ၣ် 90 ဘျဲၣ်မ့ၢ်နီၤ အဃိန့ၣ်သံဝဲဒၣ် ဒီးပှၤဘၣ်ဒိဘၣ်ထံးန့ၣ် အိၣ်ဝဲဒၣ်အဂၤလၢ 30 ဘျဲၣ်တကးဘၣ် ဘူးလၢ 40 ဒီးက့ၤသံကဒီးလၢတၢ်ဆါဟံၣ်န့ၣ် အိၣ်ဝဲဒၣ်အဂ့ၢ်အကျိၤဒီး လၢတၢ်ဂ့ၢ်ဝဲအံၤအဖီခိၣ်အဃိ တဲဝဲဒၣ် အဝဲပှၤလၢအထီၣ်ဝဲတၢ်ဆါဟံၣ်မ့ၢ်နီၤ ဖဲန့ၣ်ဆၢကတီၢ်န့ၣ် ပတဲဒၣ်ဖဲတၢ်ဒုးဝံၤန့ၣ် သုးမီၤစိရိၤလၢအပှၤလၢက့ၤထီၣ်တၢ်ဆါဟံၣ်န့ၣ် ပှၤလၢက့ၤထီၣ်တၢ်ဆါဟံၣ်အကျါန့ၣ် ပၣ်ဃုာ်ဝဲဒၣ်မ့ၢ်မီၤမီၤဟ့အမါန့ၣ် က့ၤထီၣ်တၢ်ဆါဟံၣ်စ့ၢ်ကီး ဒီးမ့မ့ၢ်လၢပှၤလၢအသံက့ၤလၢတၢ်ဆါဟံၣ်ပူၤ သုးမီၤစိရိၤအသံလၢတၢ်ဆါဟံၣ်အပူၤန့ၣ် အဝဲမ့ၢ်ဝဲဒၣ် အဝဲသုးရ့ၣ်ခိၣ်တဂၤ အသုးရ့ၣ်ခိၣ်တဂၤသံကဒါဝဲ ဒီးအဒုးယၤခိၣ်ခံန့ၣ်သံဝဲဖဲန့ၣ်တဂၤ ဒီးအသုးယဲၢ်ခိၣ်န့ၣ်ခံဂၤ ဒီးအသုးယဲၢ်ခိၣ် ခီပညီသၢပျ့န့ၣ်ခံဂၤ ဒီးတပျ့န့ၣ်တဂၤ ဒီးအသုးဖိန့ၣ်သၢဂၤ ဒီးအသုးပိာ်မုၣ်န့ၣ်သံကဒါဝဲအဂၤ 10 မ့ၢ်နီၤ က့ၤသံလၢတၢ်ဆါဟံၣ်ပူၤန့ၣ်အဂၤ 10 ဒီးမ့မ့ၢ်လၢခဲကဲအအိၣ်တီၢ်လၢတၢ်ဆါဟံၣ်ပူၤန့ၣ် တဲဝဲဒၣ် အပိာ်အဝဲဒုးယၤခိၣ် အဒုးယၤခိၣ် အဝဲခံနီၤ အဒုးယၤခိၣ်ခံလၢအဂၤတဂၤမ့ၢ်နီၤ အဒုးယၤခိၣ်န့ၣ်မ့ၢ်ဒီးကအိၣ်ဘျုးဂၤအံၤ တၢ်သုးရ့ၣ်ဒီတရ့ၣ်နီၤ အဝဲကမ့ၢ်ဝဲသုးဒ့ဒုးယၤခိၣ်ဧါ အဝဲ ကမ့ၢ်ယၤန့ၣ် အသုးကျိၤဒုးယၤခိၣ်တဂၤဂၤယဲန့ၣ်မ့ၢ်နီၤ အဝဲ ဖဲန့ၣ်တဂၤန့ၣ် အိၣ်လၢတၢ်ဘၣ်ယိၣ်အပူၤ ဒီးသုးမုၣ်အဂၤသၢဂၤကဒီး အိၣ်လၢတၢ်ဘၣ်ယိၣ်အပူၤ ဒီးသုးဖိသၢဂၤန့ၣ် အိၣ်လၢတၢ်ဘၣ်ယိၣ်အပူၤစ့ၢ်ကီး ခီပညီန့ၣ် ဝဲတဖၣ်န့ၣ် အိၣ်လၢတၢ်ဆါဟံၣ်ပူၤန့ၣ် သံတနီၤလံ ခဲခဲလၢအကသံအဂီၢ်န့ၣ် တၢ်ဘၣ်ယိၣ်အပူၤန့ၣ် အိၣ်ဒီးဝဲ အဒုးယၤခိၣ်လၢအဒုးယၤခိၣ်ခံအသီတဂၤ ဒီးအဝဲဒၣ် အသ့ၣ်ညါဘၣ်ဝဲဒၣ်ဒီးအသုးဖိန့ၣ်သၢဂၤဒီး ပိာ်မုၣ်ဂၤ 10 အပိာ်မုၣ်န့ၣ်သၢဂၤကဒီးန့ၣ် တၢ်အိၣ်သးတဂ့ၤဘၣ်လၢတၢ်ဆါဟံၣ်ပူၤန့ၣ်မ့ၢ်နီၤ အဃိသတးဒီး လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်သုးမီၤစိရိၤခိၣ်နၢ်သ့ၣ်တဖၣ်န့ၣ် ဆၢတဲာ်ဒီးပာ်ဖှိၣ်ဝဲတၢ်ဂ့ၢ်တၢ်ကျိၤအံၤနီၤ ဘၣ်မနုၤအဃိလဲၣ် သ့ၣ်ညါပာ်လံ လၢဒုၣ်ဒါကဟဲနုာ်လီၤလၢ အဟီၣ်ကဝီၤပူၤ ခီဖျိလၢအတၢ်တီၢ်ခိၣ်ရိၣ်မဲ တဲဝဲဒၣ် ညၣ်တကးဘၣ်အမဲာ်ညါန့ၣ် သုးသ့ၣ်တဖၣ်သံတၢ်လီၢ်တၢ်ကျဲလီၤ ဒီးအူအီၣ်ပှၤဒွဲၣ်ဟးဂီၤန့ၢ်အဃိသတးဒီး တဲဝဲဒၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲသ့ၣ် ဆၢတဲာ်ဝဲလၢ အဝဲကြၢးဝဲဒၣ်တၢ်ကမၣ်နီၢ်ဆါဒံးမ့ၢ်နီၤ အကြၢးဝဲဒၣ်တၢ်ကမူၤကမၣ်ဒံးမ့ၢ်နီၤ အသံနာ်က့သ့ၣ်န့ၣ် ခီပညီန့ၣ် အတကြၢးလၢ အဝဲတၢ်တပာ်ပနီၣ်လၢ အဝဲမီၤစိရိၤတပာ်ပနီၣ်ဝဲသ့ၣ်လၢအမ့ၢ်ဝဲဒၣ်ပှၤလၢဒုးဝဲဒၣ်ထံကီၢ်ပှၤကလုာ် အဘ့ၣ်ပှၤလၢ အယၤအတကျၢၤသံဘၣ် အဃိသတးဒီးအသ့ၣ်ဘၣ်သံကလီလၢတၢ်ဒုးဘျီဝဲန့ၣ်လီၤ. ဒီးတဲဝဲဒၣ်လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပဝဲဒၣ်ဝဲဒၣ် ဘၣ်မနုၤအဃိလၢတဲဝဲဒၣ် တုၤဒၣ်လဲာ်လၢ ကညီဖီၣ်စုကဝဲၤကရူၢ်သ့ၣ်တဖၣ်နုာ်လီၤဝဲလၢသုးကရၢၢ်ပူၤန့ၣ် သုးကရၢၢ်ပူၤန့ၣ် ခီပညီသုးရ့ၣ်ပူၤန့ၣ်ပတီၢ်န့ၣ် ဒီးခီဖျိလၢအတၢ်တီၢ်ခိၣ်ရိၣ်မဲဖးညၣ်ယၤန့ၣ်လီၤ. တဲဝဲ အဃိန့ၣ် တဲဝဲဒၣ် တကြၢးဝဲဒၣ်ဒီးအဝဲတၢ်ကပာ်ပနီၣ်လၢထံကီၢ်သုးမုၢ်ဒိၣ်ပှၤမုၢ်ဝၤနီၢ်ဘၣ် သုးမီၤစိရိၤခိၣ်နၢ်လၢအမ့ၢ်ဝဲဒၣ် ပသ့ၣ်ညါဝဲစိဝ့ ဒီးအပှၤကတိၤတၢ်ပၢ လၢအမ့ၢ်ဝဲဒၣ်စီၤမဲလိ ဒီးအဂၤတဂၤမ့ၢ်နီၤ ကိးဝဲတၢ်မ့ၢ်နီၣ်မံၤ ဒီးဖဲန့ၣ်စ့ၢ်ကီးဒီး အဝဲသ့ၣ်တၢၣ်ပီဒုးယၤရဲၣ်ကျဲၤသ့ၣ်တဖၣ်ခိၣ်နၢ်သ့ၣ်တဖၣ်ဒီး ဒ်တၢၣ်ပီဝဲလၢပာ်ထီၣ်ဝဲတၢ်ကမၣ်လၢအလိၤ ခီဖျိလၢသံနာ်က့သ့ၣ်န့ၣ် တၢ်ကမၣ်လီၤမ့ၢ်နီၤ ခီဖျိလၢညၣ်တကျၢၤသံဘၣ်အဃိဒီး အဝဲန့ၣ်တၢ်တပာ်ဝဲအီၤဒီးဖးဒိၣ်ဖးဃိဘၣ်နီၤ အခီပညီန့ၣ် တသူယဲကီတမ့ၢ်ဘၣ်မ့ၢ်နီၤ အဇာနည် တပာ်ပနီၣ်လၢအဇာနည်ဘၣ်ဒ်န့ၣ် ဘၣ်ဆၣ်သနာ်က့ မ့မ့ၢ်လၢပကညီဖိတကပၤဒီး ပသ့ၣ်ညါထွဲလၢတၢ်သံတၢ်ဘၣ်တၢ်ဘၣ်ဒိဘၣ်ထံးဒီးအိၣ်စ့ၢ်ကီးတဆံးတက့ၢ်မ့ၢ်နီၤ သနာ်က့တၢ်ပာ်လုၢ်ပာ်ပှ့ၤလိာ်သးဒ်အိၣ် တၢ်ဟဲမၤလၤကပီၤက့ၤလိာ်သး ဒီးပာ်လုၢ်ပာ်ပှ့ၤလိာ်သးကိးဂၤဒဲးလီၤ. မ့မ့ၢ်လၢသုးမီၤစိရိၤတကပၤဒီး ဒ်မီၤစိရိၤသနူအသိးဒီး အဝဲသ့ၣ်ပာ်ပနီၣ်ဝဲဒ်လီၤ. အဃိန့ၣ် အဝဲသ့ၣ်အတၢ်ကရၢကရိန့ၣ် မ့ၢ်ဒ်န့ၣ်လီၤမ့ၢ်နီၤ. အဝဲဒ်လဲၣ်ဒ်လဲၣ်ဂ့ၤ ပကထံၣ်တၢ်ဒိပှၤလၢ အမၤသကိးတၢ်သုးမီၤစိရိၤသ့ၣ်တဖၣ်န့ၣ် မုၢ်တနံၤလၢအကျဲလၢအက့ၤကတၢၢ်န့ၣ် ထံၣ်အက့ၤလၢတၢ်နါစိၤလီၤမ့ၢ်နီၤ. တက့ၤဝဲလၢတၢ်မူၤတၢ်နီၢ်နီတဂၤဘၣ်စ့ၢ်ကီး တအိၣ်ဒီးတၢ်ကဟုကညီၤဘၣ်န့ၣ်မ့ၢ်နီၤ. တၢ်မၤနီၣ်မၤဃါဒီးတအိၣ်လၢ အဝဲကညီတၢ်စံၣ်စိၤတဲစိၤဝံၤဘၣ် လၢပယီၤတၢ်စံၣ်စိၤတဲစိၤ သုးမီၤစိရိၤတၢ်စံၣ်စိၤတဲစိၤဝံၤန့ၣ် ပှၤတဆွံလီၤဝဲသ့ၣ်စ့ၢ်ကီးဘၣ်ဒ်န့ၣ်မ့ၢ်နီၤ. အဃိန့ၣ် မ့ၢ်ဝဲဒၣ်သုးမီၤစိရိၤတနံၤညါအံၤ တၢ်ကစီၣ်ဟဲက့ၤပာ်ဖျါထီၣ်က့ၤဝဲဒၣ်လၢ အသုးခိၣ်အသုးရ့ၣ်ခိၣ်ခံလၢသံဝဲဒၣ်လၢ ကၠၤအ့စ့ကၠံဟီၣ်ကဝီၤလၢအမ့ၢ်ဝဲဒၣ် ဒု အခီ ဒုတပ်ရင်းမှူး မ့ၢ်နီၤ ဒုအယၤတပ်ရင်းမှူး ခီပညီန့ၣ် အဝဲဟဲဖီၣ်ဂၢၢ်ဖီၣ်ကျၢၤဆိမူဒါဝဲန့ၣ်မ့ၢ်နီၤ. အဝဲအိၣ်ဟဲဖီၣ်ဂၢၢ်ဖီၣ်ကျၢၤဆိမူဒါ သနာ်က့ဒီးအဝဲသံဖဲန့ၣ် ဒီးအဝဲဖဲ အဝဲနိၣ်တကီကီၢ်ဆၣ်ပူၤန့ၣ် တၢ်ဂ့ၢ်တၢ်ကျိၤတဖၣ်န့ၣ်လီၤ. ဒီးခဲကနံၣ်အံၤစ့ၢ်ကီးလၢပသ့ၣ်ညါဘၣ်ဝဲဒၣ်လၢတၢ်လီၢ်အါတီၤလၢသုးက့ဃုဟီၣ်ကဝီၤလၢဒူပျၢ်ယၤကီၢ်ရ့ၣ်န့ၣ် ဒ်ပသ့ၣ်ညါဝဲတၢ်လီၢ်လၢကဲထီၣ်သးဒ်သိး အဝဲကၠၤအ့စ့ကၠံမ့ၢ်ဂ့ၤ အဝဲဒၣ်လၢ အဝဲ နိၣ်တကီကီၢ်ဆၣ်မ့ၢ်ဂ့ၤ ကီးတရံးကီၢ်ဆၣ်မ့ၢ်ဂ့ၤ လၢပသ့ၣ်ညါဘၣ်စ့ၢ်ကီးလၢအဝဲဒၣ် ဃိၣ်သၢဖျၢၣ်တၢ်လီၢ်ဟီၣ်ကဝီၤမ့ၢ်နီၤ, လၢတပၤန့ၣ်မ့ၢ်နီၤ, လၢ တၢ်လီၢ်သ့ၣ်တဖၣ်န့ၣ်စ့ၢ်ကီးန့ၣ် ပသ့ၣ်ညါလၢခဲခဲအံၤန့ၣ် အဝဲဒၣ် သဝီဖိသ့ၣ်တဖၣ် ကဲဒၣ်ပှၤဃ့ၢ်မှံဟးဖျိးန့ၣ် အိၣ်ဒီးနီၣ်ဂံၢ်နီၣ်ဒွးဒီဒူၣ် ဒီးတၢ်ကစီၣ်တနီၤဘိးဘၣ်ရၤလီၤဝဲလၢဖဲတနီၤနီၤန့ၣ် သဝီဖိသ့ၣ်တဖၣ်လၢပှၤဃ့ၢ်မှံဟးဖျိးတဖၣ်န့ၣ် က့ၤလၢသဝီပူၤတဘူၣ်ဒံးဘၣ်အမဲာ်ညါဒီး လၢ တၢ်အဝဲသ့ၣ်လိၣ်ဘၣ်ဝဲဒၣ်တၢ်တိစၢၤမၤစၢၤစ့ၢ်ကီးမ့ၢ်နီၤ, အဝဲသ့ၣ်ပာ်ဖျါထီၣ်ဝဲဒ်န့ၣ်, သနာ်က့ဒီး ဒီပုၢ်ဒီဝဲၢ်လၢမ့ၢ် သူၣ်ဆူၣ်သးဂဲၤဒီး အဝဲသုဆဲးကျိးဂ့ၤမ့ၢ်နီၤ, လၢတၢ်ကရၢကရိလၢကမၤစၢၤတၢ်ဖဲန့ၣ် လၢသုသ့ၣ်ညါသ့ၣ်ခီလၢပှၤလၢအိၣ်လၢသုးက့ဃုတၢ်ပၢသ့ၣ်တဖၣ်ဒီး ယဆိကမိၣ်န့ၣ် ကသ့ၣ်ညါကအိၣ်လီၤမ့ၢ်နီၤ, အဝဲန့ၣ်ယထံၣ်လၢတၢ်ကစီၣ်တနီၤကွဲးလီၤဝဲဒ်န့ၣ်မ့ၢ်နီၤ, အဃိန့ၣ် ယဘိးဘၣ်ရၤလီၤထွဲစ့ၢ်ကီးဒ်န့ၣ်စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, နၤလၢကိးဂၤဒဲးနီၤ, တဟါညါအံၤဒ်တၢ်ကစီၣ်တမ့ၢ်တၢ်ထဲလီၤ, ဒီးမ့ၢ်ဝဲဒၣ်သုးက့ခံတၢ်ဒုးတၢ်ကစီၣ်တခါ ဒီးအဝဲသုးက့ဃုတၢ်ဒုးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. နၤလၢအဂ့ၤကိးဂၤဒဲး နံၤလၢအဂ့ၤကိးဂၤဒဲး အဝဲ ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးဘၣ်ဒီး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. မ်သရၣ်သမါခိၣ်နၢ်သ့ၣ်တဖၣ်လၢဟ့ၣ်ဆူၣ်န့ၢ်ကျဲဝဲကျဲလၢအဂ့ၤ ကျဲလၢအဘၣ်သ့ၣ်တဖၣ်ဒီး ကလဲၤတၢ်ဒီးပှၤကဖံးမၤဒီးပှၤ သရၣ်သမါခိၣ်နၢ်န့ၣ် အဲၣ်ဒိးတဲခီပညီန့ၣ် တမ့ၢ်ထဲလၢ သုးခိၣ်သုးနၢ်ဘၣ်မ့ၢ်နီၤ, သရူးသရၣ်သမါမ့ၢ်ဂ့ၤ တၢ်ဘူၣ်တၢ်ဘါခိၣ်နၢ်မ့ၢ်ဂ့ၤ ကၠိသရၣ်မ့ၢ်ဂ့ၤ ဒီးပှၤလၢအသံန့ၢ်ပှၤဒီးဟ့ၣ်ဆူၣ်န့ၢ်ကျဲဝဲကျဲလၢအဂ့ၤ ခိၣ်နၢ်သရၣ်သမါ ဒီးသမုၣ်သကိးသ့ၣ်တဖၣ်လၢအသ့ၣ်ညါတၢ်လၢ အါန့ၢ်ပှၤဒီးပဟံးန့ၢ်တၢ်မၤလိလၢအဝဲသ့ၣ်တဂီၢ်သ့ၣ်တဖၣ်လၢ ဟ့ၣ်ဆူၣ်န့ၢ်ကျဲဝဲမ့ၢ်ဂ့ၤ သ့ၣ်တဖၣ်န့ၣ် ပတၢ်လၢကျဲလၢလဲၤထီၣ်လဲၤထီလၢပပှၤကလုာ်အဂီၢ်တၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်န့ၣ် မ်ပကမၤသကိးဒီးပက ဟံးန့ၢ်ပိာ်ဃာ်မ့ၢ်နီၤ, ဟံးန့ၢ်ပိာ်ဃာ်ဒီး အဝဲလၢတၢ်လဲၤထီၣ်ထီကျဲခါဆူညါလၢပပှၤကလုာ်အဂီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် နၤလၢအဂ့ၤကိးဂၤဒဲးမ့ၢ်နီၤ.